တဂၤနၤတဂၤ ကနၣ်လီၤဝဲဧါ. တဂၤကနၣ် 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 တဂၤနၤတဂၤ ကနၣ်လီၤဝဲဧါ. ပြုကလး ပြုကလး ဟဲက့ၤ ဟဲက့ၤ, ဖဲပနၢ်ဟူဘၣ်တၢ်ကလုၢ်အံၤသီထီၣ်န့ၣ် ကညီဖိသ့ၣ်တဖၣ် ပသ့ၣ်ညါလၢအမ့ၢ် တၢ်ကံၢ်ဆူၣ်ကွဲကလး မ့တမ့ၢ်တၢ်ကွဲကလးအမုာ် တၢ်ရဲၣ်တၢ်ကျဲၤလီၤ. တၢ်အံၤဘၣ်ထွဲဒီးပဝဲကညီဒီတကလုာ်လီၤ. တမ့ၢ်တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤဘၣ်ဒီး တအိၣ်စ့ၢ်ကီးဒီးတၢ်ဘူၣ်တၢ်ဘါအတၢ်ဒုးတၢ်ဆဲးဘၣ်န့ၣ် ကညီဖိသ့ၣ်တဖၣ်ကသ့ၣ်ညါဝဲလီၤ. ခီဖျိတၢ်အိၣ်တၢ်ဆိးလီၢ်ကျဲ တဒ်သိးလိာ်သးဘၣ်အဃိ တၢ်ကံၢ်ဆူၣ်ကွဲကလးအံၤ တၢ်မၤအီၤအက့ၢ်အဂီၤ လီၤဆီလိာ်သးတဆံးတက့ၢ်. ဘၣ်ဆၣ်တၢ်ပညိၣ်မ့ၢ်ဒၣ်တမံၤဃီလီၤ. ညီနုၢ်ကညီဖိသ့ၣ်တဖၣ်မၤဝဲတၢ်ကံၢ်ဆူၣ်ကွဲကလးအိၣ်ဝဲခွံကလုာ်န့ၣ်လီၤ. လၢအကျါတကလုာ်န့ၣ် တၢ်မၤအီၤဖဲလါခူၣ်အလါဒီး တၢ်ကိးအီၤလၢလါခူၣ်ကံၢ်ဆူၣ် တၢ်ကံၢ်ဆူၣ်ကွဲကလးအမုာ်န့ၣ်လီၤ. တၢ်အံၤမ့ၢ်ပဝဲကညီဖိသ့ၣ်တဖၣ် အလုၢ်အလၢ်ထူသနူဖးဒိၣ်တခါ လၢကပာ်ဖျါထီၣ် ပဝဲကညီကလုာ်အလုၢ်အလၢ်ထူသနူ တၢ်ဆဲးတၢ်လၤဖးဒိၣ်တခါလီၤ. လၢတၢ်န့ၣ်အဃိ ပအဲၣ်ဒိးတဲဘၣ်ကညီဖိသ့ၣ်တဖၣ် လၢအိၣ်ဖဲကီၢ်ပူၤကီၢ်ဆၢ ထံချၢကီၢ်ချၢ လၢဟီၣ်ခိၣ်ဒီဖျၢၣ်သ့ၣ်တဖၣ် ပကက့ၤကံၢ်ဆူၣ်ကွဲကလးလၢပဟံၣ်ပဃီ ပဒူသဝီ မ့ၢ်တတုၤဘၣ်ဆၣ် ဖဲပအိၣ်တၢ်လီၢ်တပူၤဂ့ၤတပူၤဂ့ၤ ပကပာ်ဖှိၣ်ထီၣ်ပသး ဒီးမၤသကိးပဝဲ ကညီကလုာ်လါခူၣ်ကံၢ်ဆူၣ်အမုာ်အတၢ်ရဲၣ်တၢ်ကျဲၤအံၤလီၤ. တၢ်အံၤမ့ၢ်ပဝဲကညီဖိသ့ၣ်တဖၣ် အသူးအသ့ၣ်လၤကပီၤဖးဒိၣ်တခါလီၤ.